ကဲသုအိၣ်ဖျဲၣ်ဘၣ်လဲၣ်သု, ကဲစီ ကဲစီ, ပှၤအီၣ်တၢ်ဖိမ့ၢ်ပှၤဒုးအီၣ်တၢ်ဖိလဲၣ်သု, သုမဲာ်လီၤဂာ်လၢပှၤအီၣ်တၢ်ဖိန့ၣ်. ကဲ တဟါညါအံၤန့ၣ် ချၢၣ်စ့သးစၢ်ဘၣ်ကွၢ်ထွဲတၢ်အီၣ်တၢ်အီ. အီၣ်လံ ဘၣ်ဆၢကဒုးအီၣ်ဘၣ်မ့ၢ်နာ်က့ ကဘၣ်အီၣ်ဆိတုၤ, အပိာ်မုၣ်သးဒုးအီၣ် ပိာ်သးခွါမ့ၢ်ဒီးကစၢ်အီၣ်ကရီဆိလၢမညါ, ဒုးအီၣ်ပိာ်သးခွါမ့ၢ်ဒီးကစၢ်အီၣ်ကရီ နမ့ၢ်ဆံးနာ်က့ ကဒုးအီၣ်ပိာ်သးခွါမ့ၢ်ကစၢ်ဘၣ်အီၣ်ဆိ, လီၤဘျ့ဆိလၢအနၤန့ၣ် လၢနာ်က့ စံးဒိၣ်ကဒုးအီၣ်မုၣ်ကနီၤဖိမ့ၢ်ဒီး အဝဲကစၢ်အီၣ်ဆိ ပှၤဒါနာ်က့ White, bro, it look good. It has red stripe. ကဲဝဲအံၤ သးစၢ်လၢ ချၢၣ်စ့, တဟါညါအံၤဘၣ်ဘူၣ်အီၣ်မ့ၤမး သးန့ၣ် အဝဲသ့ၣ်အီၣ်ဆိတၢ်, အီၣ်မ့ၤဝံၤဘျီဘၣ်ဒုးအီၣ်က့ၤပှၤတမုာ်တပျီၤလၢဟဲလၢထံဂုၤကီၢ်ဂၤသ့ၣ်တဖၣ်. Why you that cheap, bro? Yeah, I'm cheap. I'm cheap, bro. ခဲဒုးပှၤတဟဲက့ၤဘၣ် ပှၤလဲၤလိာ်ကွဲ, ဟဲက့ၤလီၤဒီးပှဲၤပှဲၤက့ၤလီၤ. ကဲက့ၤဝဲစဲးပြဲးစဲးပြဲးလီၤ, မ့ၢ်တလိာ်ကွဲယဟဲက့ၤ. ကဲပရဲၣ်လီၤဝံၤလံ, ပရဲၣ်လီၤတၢ်အီၣ်သၢရူ, ဝဲထိ ဝဲမ့ၤ ဝဲကသူ ဝဲတၢ်ဒိတၢ်လၣ် ကးဘၢ မၤဖျါဘၣ် တၢ်ထီၣ်ညၣ်ကး ထီၣ်ညၣ်ကး, လၢန့ၣ်ကသူထံ, လၢန့ၣ်သရိာ်န့ၣ်ဒ်သိးလီၤ, အီၣ်သၢရူ, တၢ်စံးလီၤသရိာ်သရိာ်, လၢန့ၣ်တၢ်ကဲလီၤလၢန့ၣ်, ဖိဆ့ၣ်နီၤဖျၢၣ် 1200, ပှဲၤလီၤ, လၢန့ၣ်ပှၤအီၣ်တၢ်ဘၣ်က့ၤဆ့ၣ်နီၤလၢန့ၣ်တဂၤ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  ကပှဲၤပှဲၤ ဝဲန့ၣ်တဟါညါန့ၣ် အဝဲဒၣ်တၢ်ပြၢ, ပြၢဝဲဒၣ် ကလူးလၢခရံာ်အဂီၢ်, တဘၣ်ပိာ်မုၣ်ကရၢဆါအီၤတၢ်ခုၣ်ထံ, လၢပိာ်မုၣ်ကရၢကတဲာ်ကတီၤတၢ်ခုၣ်ထံလံ ဘၣ်ဒီးပှၤလိာ်ကွဲတၢ်တကိးသးဒီး ဟဲက့ၤပှ့ၤအီၤတၢ်ခုၣ်ထံနီတဂၤလၢ်, ဟဲက့ၤဝဲန့ၣ် ready လံ, shop open လံမး, open လံ မ့ၢ်ဆါပှၤတအိၣ်နီတဂၤအဃိန့ၣ် မ့ၢ်ဆါပှၤအိၣ်နီတဂၤဘၣ်, ပှၤဆါတၢ်ကစၢ်လီၤမၢ်, ပှၤဆါတၢ်ကစၢ်လီၤမၢ်လီၤဒီး ကဲ ဝဲ လၢ ခံဟါတဟါ သၢဟါတဟါ, ပှၤကၠိလၢန့ၣ် ကလူးလၢခရံာ်အဂီၢ်, က့ၤလံ ပတၢ်စံးလီၤလံ, ဝဲမ့ၢ်ဖိထံဖိ, မ့ၢ်အဝဲဆီညၣ်, ဆီညၣ်ကါ, ဝဲမိၢ်ဂ့ၤတိၤ, ဝဲတၢ်ဒိလၣ် တၢ်ဒိချီ ပှၤကညီတၢ်အီၣ် သူထံ, အဝဲန့ၣ်ပှၤရှဲးတၢ်အီၣ်ဖိလၢ ချဲးစဘ့, လၢန့ၣ်ပှၤဆ့ၣ်နီၤခိၣ် ပှၤဆ့ၣ်နီၤခိၣ်အီၣ်တၢ်မ့ၢ် ဆ့ၣ်နီၤခိၣ်မၤတၢ်, ဆ့ၣ်နီၤခိၣ်အီၣ်တၢ်, လၢန့ၣ်ပှၤတၢ်စံးခိၣ်အီၣ်တၢ်ခုၣ်ထံ, လၢအံၤန့ၣ် ပှၤဝံၤဝီၤသးဘ့လါ, ဝံၤဝီၤသးဘ့လါက့ဖိယဲ, မၤယါန့ၣ် မ့မ့ၢ်တၢ်မၤတအိၣ်နီတထံၣ်ဘၣ်, မၤယါန့ၣ် ပှၤဝံၤဝီၤသးဘ့လါနာ်က့န့ၣ် ဘၣ်လဲၤငါနၤဖးယံၤညါအံၤ လၢချဲးစဘ့ညါ, ကဟဲဝံၤဘၣ်သးဘ့လါလၢကျိၤပၢၢ်န့ၣ်, ကဲဝဲအံၤ လၢအသီတရိ, သီတရိ, အီၣ်တၢ်အီဒုး ဒီဒူၣ်လၢပှၤအီၣ်တၢ်အီထံလၢနီၢ်ကီၢ် တၢ်ဆံၣ် တၢ်ဆံၣ်, ယအီၣ်တၢ်ဆံၣ်နီၤလံ, တၢ်ဆံၣ်, မုၢ်အီၣ်တၢ်ဆံၣ်, ဝဲအံၤ လံာ်မိၢ်သံဧါ, မ့ၢ်လၢ ပှၤက့ၤအီၣ်လံ, ပှၤက့ၤဆီလီၤ. ပှၤတလဲၤလီၤ သူလိၤလိၤခံတချုးလီၤ. ဝဲပှၤကညီအါအံၤဆိနၤဧၢ. နဒီဒူၣ်. ယကဘိၣ်ယကီၢ် အဝဲ 20 နီၣ်ဂၤအံၤတဘူးဘၣ် လီၤတံၢ်လံ တၢ်ဂီၤ 20 နီၣ်ဂၤတဘူးဘၣ်, ဒီးအဃိန့ၣ် ဘၣ်သူၣ် တဘူးဘၣ် တဘူးဘၣ် အဝဲန့ၣ်ခါလီၤတံၢ်တဘူးဘၣ်, အဝဲလၢပိာ်ခွါတၢ်လီၢ်ခံန့ၣ် မ့ၢ်သ့န့ၣ် ပတဒိးဘၣ်တၢ်ဆၢကတီၢ်ဒံး, ဟဲလီၤဟံးန့ၢ် 20 နီၣ်တဂၤ တဖျၢၣ်ထီၣ်လၢ 20 နီၣ်ဖီခိၣ်န့ၣ် ပှၤပိာ်ဖိခွါသ့ၣ် ပှၤအိၣ်တၢ်ကမၤပိာ်ခွါဖိသ့ၣ်တဖၣ် စိာ်လီၤသု 20 နီၣ် လဲၤထီၣ်လၢတၢ်ဖီခိၣ်န့ၣ် ဆှၢလၢလၢကစၢ် 20 နီၣ်ဖီခိၣ်န့ၣ်, လဲၤလီၤန့ၣ် တဘူးဘၣ်, အဝဲဝံသးစူၤမၤစၢၤဆိကဲ တၢ်တခါတဘူးဘၣ်, အဝဲဒိတၢ်လီၤတံၢ်ဘၣ် တၢ်လီၤတံၢ်လံ အဝဲလဲၤကၠီထီၣ် 20 နီၣ်, အဝဲဟဲအံၤလဲၣ်ဟဲန့ၣ် 20 နီၣ်ဟဲအံၤလဲၣ်, လဲၤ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  ဟဲအံၤ 20 နီၣ်လဲၣ်, ဘၣ်လဲၤတၢ်တခါပှၤသူၣ်ဟဲအံၤ 20 နီၣ်လဲၣ်, ပှၤမ့ၢ် 20 နီၣ်တခါန့ၣ်, ပှၤညီဒီဒူၣ်